ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမၢ်ၡး 10 သီ 10 နီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤတဲဘၣ်တၢ်ကစီၣ်ခိၣ်တီဝဲခံထံၣ်နီၤ, တၢ်တထံၣ်န့ၣ်ဒီး သုးက့ 6 နီၤ ဖဲကၠဲးဒိနီၤ တုၤဒၣ် သုးမီၤစိရိၤအ ဗျူဟာ သုးကလၢၤန့ၣ်နီၤ ပဝဲဒၣ် KNU နီၤ KNLA ဒီး DKBA သုးပာ်ဖှိၣ် လဲၤဖၠးတဲာ်ဃာ်ဝဲတၢ်အီၣ်နီၤ တၢ်ကစီၣ်ပာ်ဖျါ ဒီးခံဘီတဘီမ့ၢ်လၢဝ့ၢ်တကူၣ်မါဒလ့ ဖဲဟဲဝ့ကျဲမုၢ်ခိၣ်ဖဲ 320 မံလးတၢး တၢ်လီၢ်တတီၤန့ၣ် တၢ်ထုးဝဲဒုၣ်ဒါသုးမီၤစိရိၤအကါ ဒီးမ့ၣ်ပိၢ်တခိၣ်နီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲဒၣ် ကၠဲးဒိအဝ့ၢ်နီၤ ဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤအိၣ်ဆီလီၤသးန့ၣ် ပဝဲဒၣ် KNU သုးပာ်ဖှိၣ်န့ၣ် တၢ်သုးပာ်ဖှိၣ်န့ၣ် ပၣ်ဃုာ်ဝဲဒၣ်ဒီးခဲအံၤန့ၣ် DKBA နီၤ, DKBA ပၣ်ဃုာ်နီၤ, PDF တကပၤနီၤ, PDF DKBA သ့ၣ်နီၤ, အသုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်ပံးဃာ်ဝဲဒၣ်အတၢ်အီၣ်ဖဲ ဗျူဟာကုန်း တၢ်လီၢ်နီၤ. ကန့ၣ်အဃိန့ၣ် ဗျူဟာကုန်း တၢ်လီၢ်တတီၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ဆှၢဝဲတၢ်အီၣ်ဒီးကဘီယူၤလီၤနီၤ, တၢ်ကစီၣ်ပာ်ဖျါ ပဝဲဒၣ်ကညီကီၢ်စဲၣ်ဖဲကၠဲးဒိအဝ့ၢ် ဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤအိၣ်ဆီလီၤအသးတၢ်လီၢ်တတီၤန့ၣ်နီၤ, ပဝဲဒၣ် KNU စုဒုၣ်စုတီၤဖီလာ်မ့ၢ်ဝဲလၢ KNLA နီၤ, ဒီး DKBA သုးပာ်ဖှိၣ်သ့ၣ်တဖၣ်န့ၣ် လဲၤပံးဃာ်ဝဲနီၤ, လဲၤကးတံာ်ဃာ်ဝဲဒၣ်အတၢ်အီၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲလၢကလံၤကျါ ကဘီယူၤဒီးဟဲဆှၢဝဲတၢ်ဒုးန့ၣ် ဟဲဆှၢန့ၢ်ဝဲအိၣ်ဝဲဒၣ်အဂ့ၢ်န့ၣ်နီၤ. သ့ၣ်ညါဘၣ်လၢသုးဂ့ၢ်ဟီၣ်ထံးတၢ်ကစီၣ်ပာ်ဖျါဝဲအသိးန့ၣ်လီၤနီၤ. ဖဲလါဖ့ၤဘြူၤအရံၤတလါ စးထီၣ်ဖဲလါဖ့ၤဘြူၤအရံၤနီၤ, ဖဲကၠဲးဒိအဝ့ၢ် ဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤန့ၣ် ပဝဲဒၣ် KNU ဒီး သုးပာ်ဖှိၣ်သ့ၣ်တဖၣ်န့ၣ် လဲၤတၢၤလီၤဝဲဒၣ် drone မ့ၣ်ပိၢ်ဒီးအဝဲဒၣ် drone မ့ၣ်ပိၢ်လၢ မ့ၣ်အူမ့ၣ်ပိၢ်သ့ၣ်တဖၣ်နီၤ, သူဝဲဒၣ်လဲၤတၢၤလီၤမ့ၣ်ပိၢ်န့ၣ် အိၣ်ဝဲဒၣ်ဖျၢၣ် အဘျီ 1000 ဘျဲၣ်နီၤ, လဲၤတၢၤလီၤဝဲအဘျီ 1000 ဘျဲၣ်ယါန့ၣ်အဃိန့ၣ် အ ဗျူဟာကုန်း သုးကလၢၤန့ၣ် ဟးဂူာ်ဟးဂီၤဝဲ အူအီၣ်ဟးဂူာ်အီၣ်ဝဲခဲလၢာ် အိၣ်ဝဲဒၣ်န့ၣ်နီၤ ပာ်ဖျါဝဲဒၣ်န့ၣ်လီၤနီၤ. အူအီၣ်ခဲလၢာ်တယံာ်မးနီၤ လီၤတဲဟးဂူာ်ဟးဂီၤနီၤ လီၤကလူးလီၤကလဲလၢာ်န့ၣ်ဒီး မ့ၣ်ပိၢ်အဖျၢၣ် အဘျီ 1000 ဘျဲၣ်ဒီး ပာ်အီၤလၢမ့ၢ်တဘျီတဖျၢၣ်န့ၣ်ဒီး 1000 လံမးနီၤ, 1000 ဘျဲၣ်လီၤဒီး မ့ၢ်ဟဲကၠိခံဖျၢၣ်သၢဖျၢၣ်ဒီး အဖျၢၣ် 100 ယမ့ၢ်နီၤ. ကန့ၣ်အဃိန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအသုးကလၢၤကိးန့ၣ် ဒီးပဝဲဒၣ်တၢ်ပၢဆှၢကရူၢ်ရၤနီၤ, KNU ဒီးတၢ်ပၢဆှၢကရူၢ်ရၤအသုးပာ်ဖှိၣ်သ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤအကိးပူၤန့ၣ် အသုးဖိသ့ၣ်တဖၣ်န့ၣ် မ့မ့ၢ်လၢ အဝဲ ဟီၣ်ခိၣ်မ့ၢ်ပ့ၤခိၣ်တပၤန့ၣ်ညါ ပှၤပံးဃာ်ဝဲဒၣ်ကန့ၣ်အဃိဒီး အပှၤသုးဖိန့ၣ် ဟးထီၣ်ဝဲတၢ်ချၢဃံတန့ၢ်နီတဂၤဘၣ်နီၤ, ဒီးအသုးကျိၤလၢကဟဲထီၣ်ဆှၢတၢ်အီၣ်သ့ၣ်တဖၣ်န့ၣ် ဟဲတန့ၢ်နီတဒူၣ်ဘၣ်. ကန့ၣ်အဃိန့ၣ် ဟဲဆှၢက့ၤဝဲတၢ်အီၣ်တၢ်အီလၢကလံၤကျါလၢကဘီယူၤန့ၣ်လီၤနီၤ. အဘၣ်မနုၤလဲၣ်ဒီးဖဲ ပဝဲဒၣ် KNU နီၤ ဖဲ ဘုရားသုံးဆူနီၤ ဃိၣ်သၢဖျၢၣ်ဒီး ကၠၤအ့စ့ၣ်ကၠံ နိၣ်တကီနီၤ, ဒီးကီးတရံးလီၢ်ကဝီၤသ့ၣ်တဖၣ်န့ၣ် ပဝဲဒၣ် KNU ပဝဲဒၣ် KNU သ့ၣ်တဖၣ်န့ၣ် ဒိၣ်စိန့ၢ်လံမးနီၤ, ဒိၣ်စိလံကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်က့ၤလၢတပြဲးလၢဘၣ်တပြဲးယါန့ၣ်နီၤ. ဒီးတကးဒံးဘၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤမ့ၢ်လၢ BGF သ့ၣ်တဖၣ်န့ၣ် ခဲအံၤန့ၣ် တၢ်ဟးထီၣ်ကွံာ်လၢ အစုဒုၣ်စုတီၤဖးလံမးနီၤ, ခွဲးထီၣ်ဝဲသးယါန့ၣ်အဃိန့ၣ် ဒုၣ်ဒါသုးမီၤစိရိၤတၢ်အီၣ်တၢ်အီသ့ၣ်တဖၣ်န့ၣ် မ့ၢ်ဟဲန့ၣ် လၢအကျဲသ့ၣ်တဖၣ်န့ၣ် ပှၤကမၤစၢၤအီၤ ပှၤကဟံးစၢၤတၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ. ကန့ၣ်အဃိန့ၣ် ခဲအံၤန့ၣ် သူဝဲဒၣ်လၢ ကဘီယူၤဒီးဟဲတၢၤလီၤဝဲတၢ်အီၣ်တၢ်အီန့ၣ်လီၤနီၤ. တၢၤလီၤတၢ်အီၣ်တၢ်အီန့ၣ် ပှၤတန့ၢ်ဘၣ်တၢ်ဘၣ်တၢ်ပာ်ဖျါနီၤ, နီၢ်နီၢ်ပှၤတၢၤတၢ်အီၣ်တၢ်အီန့ၣ် တၢ်လီၢ်ဖဲလၢအဂၤန့ၣ် ပမ့ၢ်တၢၤတၢ်ကဘီယူၤန့ၣ် ပှၤန့ၢ်ဝဲတၢ်တနီၤဘၣ်နီၤ. တၢ်ဒ်န့ၣ်အသိးန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ဘၣ်တၢ်ကးတံာ်ဃာ်ဝဲကန့ၣ်အဃိန့ၣ်နီၤ, တံာ်တာ်ဝဲဒၣ်တလါဘျဲၣ်လံမး, စးလါဖ့ၤဘြူၤအရံၤဒီးလါမၢ်ၡးထီၣ်ဒီးသီ 10 လံမးနီၤ. တၢ်တလါဘျဲၣ်အဆၢကတီၢ်ပူၤန့ၣ် ဒုၣ်ဒါသုးမီၤစိရိၤအကဘီယူၤလၢဟဲဆှၢတၢ်အီၣ်န့ၣ် ဟဲဆှၢန့ၢ်ဝဲခံဘျီနီၤ, ဝဲခံဘျီလံနီၤ. ဒီးဖဲကၠဲးစ့ၣ်ကၠံဒီးကၠဲးဒိ ဒုၣ်ဒါသုးမီၤစိရိၤအသုးကလၢၤ အသုးကလၢၤစခါဖိကဲမးနီၤ, အိၣ်ဝဲဒၣ်ဖဲခိၣ်ခွါသုးကလၢၤနီၤ, ခိၣ်ခွါအသုးကလၢၤတဖျၢၣ်ဒီးကၠဲးဒိ ကၠဲးစ့ၣ်ကၠံဒီးကၠဲးဒိအဘၢၣ်စၢၤနီၤ, ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢခိၣ်ခွါန့ၣ်နီၤ, ခိၣ်ခွါစခါမးနီၤ. တၢ်တတီၤန့ၣ် ပဝဲဒၣ် KNDO ဒီး DKBA သုးခိၣ်ဘိအ့ဝါအသုးကရၢနီၤ, လဲၤတၢၤလီၤဝဲဒၣ် drone မ့ၣ်ပိၢ်အဖျၢၣ် အဝဲဒၣ် drone ကရၢန့ၣ် အိၣ်ဒၣ်အဖုလၢဆံညါနီၤ, တမ့ၢ်တဖှဲးဘၣ်နီၤ. Drone ဖှဲးန့ၣ် အိၣ်ဒၣ်စဲးဖှဲးနီၤ, drone ကရၢသုးကရၢအိၣ်ဒၣ်အကရၢလၢအဆံညါန့ၣ် လဲၤတၢၤဝဲဒၣ် drone မ့ၣ်ပိၢ်န့ၣ် အဝဲဒၣ်အဖျၢၣ် 20 နီၤ, drone မ့ၣ်ပိၢ်ဖးဒိၣ်ညါနီၤ, လဲၤတၢၤလၢအဖျၢၣ် 20 လီၤ, 20 ဘျီန့ၣ် နတဲအသုးကလၢၤဖိကဲဘျီန့ၣ် ဃ့ၢ်ထီၣ်ကွံာ်ဝဲလီၤက့ၤ ပာ်ဖှိၣ်အိၣ်တကိးက့ၤဝဲလၢ ကၠဲးစ့ၣ်ကၠံအသုးရ့ၣ်ကိးပူၤန့ၣ်လီၤနီၤ. ထီၣ်ဘၣ်ဖဲန့ၣ် စခါလၢခိၣ်ခွါစခါန့ၣ် ကဲဒုးသုးမီၤစိရိၤန့ၣ် ဃ့ထီၣ်ဝံၤလံန့ၣ် တအိၣ်လၢၤဘၣ်. ကန့ၣ်အဃိတၢ်လီၢ်န့ၣ် ဖဲပာ်ဖျါအဃိန့ၣ် ဝဲဒၣ် ဃိသီဖျဲးနီၤ ကၠဲးစ့ကၠံ ကီးတရံး လီၢ်ကဝီၤသ့ၣ်တဖၣ်န့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်န့ၣ် ဒိၣ်စိဝဲန့ၣ်လံနီၤ ပၢပြးန့ၢ်ဝဲလံမ့ၢ်တဲနီၤ မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးလၢ မၠၣ်ဝတံၤတပၤနာ်က့လၢတဲ သ့ၣ်ညါညီနီၤနာ်က့န့ၣ် ထီၣ်သ့ထီၣ်စခါန့ၣ် န့ၢ်မးန့ၣ် ပာ်ဖျါလီၤတံၢ်ခံဖျၢၣ်သၢဖျၢၣ်မးနီၤ. 35 ဒီး 36 န့ၣ် 36 န့ၣ် ဘၣ်ထီၣ်သ့န့ၢ်နာ်က့န့ၣ် စံၣ်ထီၣ်ဝံၤလံမးနီၤ စံၣ်ထီၣ်ဝံၤက့ၤပာ်ဖှိၣ်က့ၤလၢ 37 ဒီး 37 တဘျီလၢ ဗျူဟာကုန်း သုးကလၢၤန့ၣ် ပှၤစဲးဒုးမးနီၤ. တၢ်မၤတဂီၤညါတၢ်ဒုးကစီၣ်တၢ်ဂ့ၢ်ပိာ်ထွဲန့ၣ် ပှၤတ post နီတမံၤဒံးဘၣ်နီၤ. ဘၣ်ဒီးလၢတၢ်တနံၤညါအိၣ်ဘှံးနံၤယဲန့ၣ် ဆိကမိၣ်သးလၢပှၤကအိၣ်ဘှံးအိၣ်သါယဲနီၤ. တၢ်သုးခိၣ်ဒီးပှၤ အပှၤလီၤလးတဲဒၣ် နၢ်ဟူဘၣ်ကဲမး အတအိၣ်ဖဲပှၤလီၤလးကပၤန့ၣ် တဲဒၣ်ပှၤ လီၤဘှံးလီၤတီၤလၢကၠီန့ၣ်နီၤ စုတကံခီၣ်တကံ မ့ၢ်ပှၤန့ၣ် စံၣ်အီၤမးနီၤ. မ့ၢ်နီၤ တၢ်ဒုးန့ၣ် ဒုးစဲးဒုးဝဲသၢနံၤဒံးကနီၤ. ဒီးန့ၢ်ဘၣ်ဝဲဒၣ် စခါ 35 စခါဖျၢၣ်န့ၣ် န့ၢ်ကျိ 100 နီၤ. တဲဒၣ်ပာ်လီၤန့ၣ် 100 ဘျဲၣ်ဘၣ်ဆၣ်နာ်က့န့ၣ် တဲန့ၢ်တလၢာ်ဒံးဘၣ်နီၤ. အဝဲဒၣ် မၤနီၣ်စရီတီၢ်တလၢာ်ဒီး မ့ၢ်လၢာ်န့ၣ် အါတမံၤ 100 ဘျဲၣ်ဒံးမးနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးယကစးတဲဒီးလၢ အဝဲ ဝ့ၢ်တကူၣ်ဒီး မါဒလ့ကျဲနီၤ တၢ်ထုးဝဲဒုးသုးမီၤစိရိၤအကါဒီးမ့ၣ်ပိၢ် တၢ်ကစီၣ်ပာ်ဖျါမ့ၢ်တခါနီၤ တၢ်ဒုးကစီၣ်လၢအဂၤတထံၣ်ဘၣ်နီၤ. တဲဝဲဒၣ်ဝ့ၢ်တကူၣ်ဒီး မါဒလ့ကျဲမုၢ်ဖးဒိၣ်မးနီၤ highway ကျဲနီၤ ကျဲမုၢ်လါချ့ ကျဲမုၢ်လါချ့န့ၣ် ယဆိကမိၣ်သးလၢကျဲအသီတဘိလၢလီၢ်လံၤဘၣ်လဲၣ်နီၤ ကျဲနိၣ်ခံဘိမးနီၤ. တဲဝဲ highway ဒ်ကမ့ၢ်ကျဲမုၢ်ဖးဒိၣ်လၢအသီတဘိန့ၣ်နီၤ ဖဲ မိုင်တိုင်အမှတ်နီၤ 320 န့ၣ် တိုက်မီးလၢတၢ်လၢ 310 တၢ်လီၢ်တတီၤန့ၣ် ပှၤထုးဝဲဒုးသုးမီၤစိရိၤအသုးကါတခိၣ်တဒၣ် တၢ်ကစီၣ်ပာ်ဖျါနီၤ. မန္တလေး ကော့ဒိၣ်ဖံ နထိုးကြီး ကော့စ ဝ့ၢ်တကူၣ်ဒီး မန္တလေး ကျဲမုၢ်ဖးဒိၣ်ဖီခိၣ် မိုင်တိုင် 320 တၢ်လီၢ်တတီၤန့ၣ်နီၤ ဒုးသုးမီၤစိရိၤအကါတခိၣ်န့ၣ် တၢ်ထုးဝဲဒၣ်ဒီးမ့ၣ်ပိၢ်ဝဲဒၣ်န့ၣ် မ့ၢ်လၢ မြင်းခြံ ကော့ရိတ် သုးရ့ၣ်လွံၢ်နီၤ နထိုးကြီး PDF ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါမး 8 သီအနံၤနီၤ ဖဲနၣ်ရံၣ် 10 ဆၢကတီၢ်ဖဲမကွ့ ဒုးသုးမီၤစိရိၤအိၣ်ဆီလီၤသးမ့ၢ်လၢ တပ်မ 88 နီၤ အသုးသ့ၣ်တဖၣ်န့ၣ်နီၤ ဘၣ်အသုးပှၤတီခိၣ်ရိၣ်မဲဒၣ်န့ၣ် မ့ၢ်ဝဲဒၣ်လၢသုးဖိလီၤနီၤ ကၠီသူရၣ်ပၣ်န့ၣ်နီၤ တီခိၣ်ရိၣ်မဲဝဲဒၣ်လဲၤထီၣ်မၤတၢ် အလဲၤထီၣ်ဝဲဒၣ်သုးတၢ်မၤလိနီၤ အလဲၤဖံးဝဲဒၣ်သုးတၢ်မၤလိ အဆၢကတီၢ်န့ၣ် လဲၤဝဲဒၣ်ဒီးကါသုးကါတခိၣ်န့ၣ် တမ့ၢ်ဝ့ၢ်တကူၣ်န့ၣ် မါဒလ့ကျဲမုၢ်ဖးဒိၣ်အခိၣ် မ့ၢ်မိုင်တိုင် 320 တၢ်လီၢ်တတီၤန့ၣ်ဘျီန့ၣ် ပှၤထုးဝဲဒၣ်ဒီး မ့ၣ်ပိၢ်ဃိးဖျၢၣ်နီၤ ဒီးတၢ်ဘၣ်ဝဲဒၣ် ဟးဂီၤအိၣ်ဝဲဒၣ်နီၤ. တၢ်ဝဲလၢဒုးသုးမီၤစိရိၤန့ၣ်ဃီဒီး တၢ်သံတၢ်ဘၣ်ထံးဂီၤန့ၣ် ပှၤပာ်ပနီၣ်တသ့နီတမံၤဒံးဘၣ်နီၤ. ဒီးဒုးသုးမီၤစိရိၤပှၤလဲၤမၤအီၤန့ၣ် မ့ၢ်ဝဲဒၣ်လၢ တဲမုၢ်ကီၢ်လွံၢ်နီၤ နထိုးကြီးမးနီၤ နထိုးကြီး People Defense Force နီၤ မြင်းခြံ ကော့ရိတ် အသုးရ့ၣ်လွံၢ်နီၤ ပှၤသုးဖိသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤ. ပာ်ဖျါတၢ်ကစီၣ် တၢ်ဒုးကစီၣ်ဖုၣ်ဖုၣ်ကိာ်တဖိတဘိနီၤ လၢဝ့ၢ်တကူၣ်ဒီး မော်လမြိုင်ကျဲ sorry ဝ့ၢ်တကူၣ်ဒီးမါဒလ့ကျဲနီၤ. ဒီးယကစးတဲယၤဒီးဖဲမဟါန့ၣ် ဒုးသုးမီၤစိရိၤတၢ်သံစရီနီၤ အတၢ်အိၣ် တဘျုးဂၤဆှၢဖိလီၤမးနီၤ. မဟါတနံၤန့ၣ် အိၣ်ဝဲလၢကဆ့ၣ်ကီၢ်စဲၣ်ဖဲ စွန်ပရံဘူဝ့ၢ်နီၤ အဝဲဒၣ်ဒုးသုးမီၤစိရိၤဟဲပာ်လၢတၢ်စုကဝဲၤန့ၣ် 13 ဂၤနီၤ ပၣ်ဃုာ်ဒီးအသုးခိၣ်နီၤ တၢ်တီန့ၣ် ဘၣ်မ့ၢ်ယဲၢ် sorry အဝဲဒၣ်စံယဲၢ်နီၤ မ့ၢ်တၢ်ကစီၣ်ယထံၣ်ဘၣ်ဒီး စွန်ပရံဘူအဝဲဒၣ်စခါန့ၣ် ပှၤသ့ဝဲန့ၢ်လံမးနီၤ. ကဆ့ၣ်န့ၣ်ကသ့န့ၢ်မဟါဒီးခံဖျၢၣ်မးနီၤ. ဒီးဖဲကဆ့ၣ်ကီၢ်စဲၣ်ယဲၢ်ဒီးဖဲဝဲမီၤဝ့ၢ်န့ၣ် သံဝဲလွံၢ်ဂၤနီၤ. စကဲကီၢ်ဒီးလၢစကဲကီၢ်ဆၣ်ပူၤန့ၣ် သံဝဲလွံၢ်ဂၤ, စကဲကီၢ်ဒီးလၢ ချီအူကီၢ်ဆၣ်ပူၤန့ၣ် သံဝဲသၢဂၤ, စကဲကီၢ်ဒီးလၢကလ့ကီၢ်ဆၣ်ပူၤန့ၣ် ဟဲပာ်လီၤဝဲတၢ်စုကဝဲၤတဂၤ, မါဒလ့ကီၢ်ဒိၣ်လၢ တောင်သာအဝ့ၢ်ပူၤန့ၣ် သံဝဲလွံၢ်ဂၤ, ပကိလၢကၠီၣ်တဂၤကီၢ်ဆၣ်ပူၤန့ၣ် သံဝဲတဂၤနီၤ. ပကိကၠီၣ်တဂၤဒီးမ့ၢ်သုးက့ခံလီၢ်ကဝီၤနီၤ. ခဲလၢာ်မဟါန့ၣ် ပာ်ဖှိၣ်ဝဲဒၣ်အတၢ်သံအိၣ်ဝဲဒၣ်အဂၤ 30 ဒီးပာ်လီၤတၢ်စုကဝဲၤနီၤ ကျဲအဂၤ 30 န့ၣ်လီၤနီၤ. ပဝဲဒၣ်ပၢၢ်ဆၢကရူၢ်လၢ ERO ဒီး PDF ပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ် မ့ၢ်တၢ်ကစီၣ်လၢအမုာ်န့ၣ်လီၤ. ဒီးတဂီၤညါတၢ်ကစီၣ်ခဲလၢာ်အိၣ်ပှဲၤလံနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.